အဆိဂီၤလၢအဂ့ၤ, အဆိစံးဘျုးဘၣ်ကစၢ်ယွၤလၢ အမၤတၢ်ဒိၣ် တၢ်လီၤလး တၢ်အိၣ်မူလၢတၢ်အိၣ်မူပူၤ ကိးဆၢကိးကတီၢ်ဒဲးန့ၣ်လီၤ. ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်အဲၣ်ဆူၣ်စၢခီဖျိယၤ တုၤလၢမုၢ်မဆါတနံၤအံၤအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဒ်န့ၣ်အသိး စံးဘျုးဘၣ်စ့ၢ်ကီး ပဝဲသရၣ် လၢ ဟ့ၣ်ယၤတၢ်ဆၢကတီၢ်ဒ်အံၤတကးဒံးဘၣ် ပပှၤဘၣ်မူဘၣ်ဒါ တၢ်အိၣ်ဖှိၣ်ဘၣ်မူဘၣ်ဒါလၢ ဟ့ၣ်ယၤတၢ်ဆၢကတီၢ်ဒ်အံၤလၢနံၣ်သီလါသီအဃိ ယစံးဘျုးဘၣ်သုကိးဒံကိးနီၢ်ဂၤဒိၣ်မးန့ၣ်လီၤ. ယတၢ်လဲၤခီဖျိ လၢအပူၤကွံာ် 2024 လါ September 6 လါဘၣ်ဖဲန့ၣ် ယအိၣ်ဖျဲၣ်ယဖိဝံၤ ဘၣ်ဒုးန့ၣ် ယတူၢ်ဘၣ်လၢ တၢ်ဘၣ်ယၤတမုာ်ဘၣ်, တလါခံလါဝံၤတၢ်ဘၣ်ယၤတမုာ်ဘၣ်, ဘၣ်ဒုးန့ၣ် ဖဲန့ၣ်အခါ ယအိၣ်လၢဒဲကဝီၤ ဒီး ယမၤတသ့ဘၣ်, ဖဲန့ၣ်ဆၢကတီၢ်စ့ၢ်ကီး တၢ်ဆါဟံၣ်နာ်က့ ပတုာ်ဝဲဒၣ် 3 လါ, ဒီးယကဒိးပျးယသးတသ့ဘၣ်ဒီး ယဟဲက့ၤလီၤဒိးပျးယသး, တၢ်ဘၣ်ယၤတမုာ်စံးဒ်လဲၣ်န့ၣ် မ့ၢ်လီၤဘှံး, ယလီၤဘှံးလီၤတီၤ, ဒီးယဟၢဖၢတမုာ်အတၢ်မနုၤ ယတသ့ၣ်ညါလီၤတံၢ်ဘၣ်, ဒီးယဟဲက့ၤ ဒီးယမၤ ယစံးကွၢ်ယသး ယမၤကွၢ်ယသး ဘၣ်ဆၣ်သနာ်က့ အဆၢသ့ၣ်တဖၣ်တဖျါဘၣ်, ဒီးကသံၣ်လၢယအီသ့ၣ်တဖၣ်စ့ၢ်ကီး တဘၣ်လီၢ်ဘၣ်စးဒီးယၤဘၣ်. ဘၣ်ဒုး ယတဲတမ့ၢ်ဘၣ်, ယလဲၤဝဲညါန့ၣ် တၢ်အိၣ်တခါခါလီၤ. တၢ်ဘၣ်ယၤလီၤ, ဘၣ်ဆၣ်သနာ်က့ ယတသ့ၣ်ညါဘၣ်ဒီး ယလဲၤပျးယသးကသံၣ်သရၣ်တဂၤဘၣ်တဂၤတဂၤဘၣ်, အိၣ်သၢဂၤလွံၢ်ဂၤ, ဒီးအလီၢ်ခံယလဲၤပျးယသးဘၣ်ဒုး ယဒိကွၢ် ECG ဘၣ်ဒုးန့ၣ် အဝဲအဆၢန့ၣ်ဘၣ်လၢ ဖျါလၢသွေးကြောကျဉ်, သွေးကြောကျဉ်ဘၣ်ဒုးန့ၣ် မၤတဲ သွေးကြောကျဉ်ဘၣ်ဒုး ကသံၣ်သရၣ်သံကွၢ်ယၤ နသးအိၣ်ဒၣ် 36 နံၣ်ဒီး နသွေးကြောကျဉ်လံ, ဘၣ်ဒုး ဒုးအီယၤကသံၣ်ဒီး ယအီဒီးယတူၢ်လၢတဘၣ်လီၢ်ဘၣ်စးဘၣ်. ယအီနာ်က့ ယလီၤဘှံးဒီးတၢ်ဘၣ်ယၤတမုာ်ဘၣ် ဘၣ်ဒုးန့ၣ် ဖဲန့ၣ်န့ၣ် ယမၤတိ ပသရၣ်မုၣ်မၤတိ အဝဲတဲအမ့ၢ်ကန့ၣ် ပလဲၤဒိကွၢ် echo ဒ်လဲၣ်ဒ်လဲၣ် ဆို ဖဲန့ၣ် ပလဲၤတၢ်ဆါဟံၣ်ဒီးလဲၤဒိကွၢ် echo ဘၣ်ဒုးမး ယတၢ်ဆါန့ၣ်ဖျါထီၣ်လၢ မွေးရာပါနှလုံးအပေါက် ဘၣ်ဒုးဖဲန့ၣ်န့ၣ် ကသံၣ်သရၣ်ဒုးအီယၤကသံၣ် ဒီးသနွံ ဘၣ်ဒုးလဲၤပျးသီ ဘၣ်ဒုးအီယၤဒီးယတၢ်ဆါန့ၣ် ကိညၣ် ယမံက့ၤန့ၣ်က့နံၣ် မ့တမ့ၢ်န့ၣ် မုၢ်နီၢ်ခီန့ၣ် ယမံတနံၣ်ဘၣ် ဒီးတၢ်ဘၣ်ယၤလၢတမုာ်ဘၣ် ဖဲဖဲလၢတမုာ်တမုာ်ဒ်လဲၣ်န့ၣ် ကယၤက့ၤတဘၣ်ဘၣ်. ဘၣ်ဒုးဖဲန့ၣ်န့ၣ် ဘၣ်ဒုးယမံက့ၤလၢနံၣ် တၢ်အီၣ်ဒုးယအီၣ်ဝံၤဒီယုၢ်လီၤ ထီဘိလီၤယအီၣ်ဝံၤ ဘၣ်က့လၢတၢ်မံဒီးတၢ်ဘှံးအီၤန့ၣ် အဝဲကိညၣ်လီၤ ဘၣ်ဆၣ်က့တမ့ၢ်လၢအဘျါဘၣ်ဒီး ကသံၣ်သရၣ်ယလဲၤမၤကွၢ်ဒီးအတဲယၤဒ်လဲၣ်န့ၣ်တဲ နတၢ်မွေးရာပါအပေါက် ဘၣ်ဒုးနသ့ၣ်ညါစံးလဲၣ် ဒီးယတဲယသ့ၣ်ညါလၢ ယဖိအိၣ်ဝံၤမး ယသ့ၣ်ညါဘၣ်နီၤ ယဖိအိၣ်ဝံၤတလါခံလါမး ယတူၢ်ဘၣ်ဒ်အံၤ ဘၣ်ဒုးနတၢ်န မွေးရာပါအပေါက်အံၤန့ၣ် တၢ်အလဲၢ် အန့ၣ်အဃိသတး နမံကူစါန့ၣ် ကူစါဆိ, နမံတကူစါဆိဘၣ်န့ၣ် နတၢ်အိၣ်မူန့ၣ်ကအိၣ်ဒၣ်နံၣ် 10 လီၤ. နမံတကူစါဆိန့ၣ် နကအိၣ်မူဒၣ်သက်တမ်းစေ့ ဘၣ်ယတဲအံၤ ယကကူစါလီၤ. ဘၣ်ဒုးန့ၣ် ဖဲန့ၣ်န့ၣ် ယအီကသံၣ်ဒီး ယပျးယသးတဘျီဘၣ်တဘျီ အန့ၣ် ဘၣ်ဒုး အန့ၣ်ဝဲအဝဲတဲ နန့ၣ်သးကဖးနီၤ ဖးဒုးဖးကနံၣ် ဘၣ်ဒုးတလီၤတံၢ်ဘၣ်. ဘၣ်ဒုးယပျးယသးအဝဲနာ်က့တချုးဘၣ် လဲၤထီၣ်တၢ်မၤလိ 3 လါမ့ၢ်ဝံၤဘၣ်ဒုးန့ၣ် ခီဖျိလၢ ဟီၣ်ခိၣ်ဃုာ်ဘၣ်ဒုး စဲးဖီကဟၣ်ဟးဂီၤဧါမ့ၢ်ဘၣ်ဒုး ဒ်န့ၣ်စးထီၣ်လၢ 2025 3 လါဘၣ်ဖဲန့ၣ် ယလဲၤပျးယသးဒီး တဆီဘၣ်တဆီဘၣ်ဒုးန့ၣ် တုၤလၢ 2020 လါ December မး အပူၤကွံာ်တလါ လါ December ဖဲန့ၣ်ဘၣ်ဒုးန့ၣ် အဆဲးယၤလၢ 2 သီ တၢ်ဟဲထီၣ်တၢ်ဆါဟံၣ် 4 သီန့ၣ် သးကမၤနၤ ယတဲမ့ၢ် ဘၣ်ဒုးဖဲန့ၣ်အဘၢၣ်စၢၤန့ၣ် ယအီကသံၣ် ဒီးဖဲန့ၣ်န့ၣ် သးကဖးအံၤနၤ ဘၣ်ဆၣ်က့ကသံၣ်သရၣ်န့ၣ်မး ယမ့ၢ်လဲၤပျးယသးတဘျီန့ၣ် အဝဲန့ၣ်တဲယၤလဲၣ် တဲယၤလီၤလံ ဖးမ့ၢ်နံၣ်န့ၣ် ဖးမ့ၢ်တနံၣ်န့ၣ်ကွဲးလီၤ ဖးမ့ၢ်နံၣ်ယၤန့ၣ် ယသးန့ၣ် ယအီတကွဲးဘၣ် တၢ်ကွဲးတၢ်ကါန့ၣ်နီၢ်က့ ယပျံၤ ယသးဘၣ်ယတဲယသးအီၤဖးလီၤ ဘၣ်ဒုးတဲ မၤကွၢ်မှန်ပြောင်း နတၢ်အပူၤန့ၣ်လဲၢ်ထဲလဲၣ်န့ၣ် ဒ်န့ၣ် ဘၣ်ဒုးလဲၤကွၢ်မှန်ပြောင်း အပူၤလၢ November ဖဲန့ၣ်န့ၣ် ယလဲၤကွၢ်မှန်ပြောင်း ဘၣ်ဒုးကသံၣ်သရၣ် အဝဲသဖုပာ်ဖှိၣ်ဒီးကွၢ်အံၤဧါ ဘၣ်ကသံၣ်သရၣ်လၢအဂၤတဂၤန့ၣ်တဲ နဖးနံၣ် 80 ကျော် ရာခိုင်နှုန်းနဲ့ အောင်မြင်လီၤ. ဘၣ်က့ယဲယကသံၣ်သရၣ်လၢယပျးအီၤတဂၤန့ၣ် အဝဲတတဲဒၣ်အလၢာ်ဘၣ်. အဝဲတဲဝဲလၢ ဖးလီၤ ဖးမ့ၢ်တနံၤကွဲးလီၤ. ဘၣ်ဆၣ်မ့ၢ်အတၢ်တဲထံၣ်ဘၣ် ဘၣ်ဆၣ်နတမၤကွၢ်ဒ်သိးနတသ့ၣ်ညါဘၣ်မး မၤဒိလဲၤပျး အတဲဒၣ်နတၢ်န့ၣ်အပူၤလဲၣ် ဘၣ်ဆၣ်က့ဖး ယနာ်လၢနကံၣ်ဒူၣ် နကံၣ်ဒူၣ်သးကဖးယနၤ တဖးမ့ၢ်တနံၤသးကမၤနၤခံပၤလဲၣ်လီၤ. အတဲမ့ၢ် မၤဒိန့ၣ်ဖဲန့ၣ်ယၤ ယမ့ၢ်လဲၤပျးယသးတဘျီလၢ်လၢ်န့ၣ် အမၤတိန့ၣ်ပိာ်ယခံ မၤဒိအသုကွၢ်ယၤ သရၣ်ဧၢ ဖးမ့ၢ်တနံၤအီၤ မ့ၢ်သးကွဲးဒီးကွဲးလီၤန့ၣ် မၤဒိယတဲ အ့ဒီးမ့ၢ်န့ၣ် မ့ၢ်သးကွဲးဒီးကွဲးလီၤ ဘၣ်ဆၣ်က့တမ့ၢ်ဘၣ် သရၣ်န့ၣ်တဲဟဲဖးစၢ်ကွၢ်ဒံး စၢ်မ့ၢ်ဝံၤမးမ့ၢ်တနံၤဘၣ် ပကကွဲးလီၤ မၤဒိန့ၣ် ဖဲန့ၣ်ဘၣ်ဒိန့ၣ် ဆဲးယၤတၢ်ဆၢကတီၢ် တၢ်ဆၢကတီၢ် ဘၣ်ဒိဖဲန့ၣ် ဆၢဖီကၤန့ၣ် က့တၢ်သးထီဝံၤလံ ဘၣ်န့ၣ်အဃိသတး လွံၢ်သီယဘၣ်လဲၤထီၣ် ဘၣ်ဒိက့ၤဆၢကတီၢ်ယ phone ဘၣ်ဒိတဲ မ့ၢ်စ့သရၣ်န့ၣ် တချုးဘၣ် ကမၤယၤဒီးမ့ၢ်စ့ တချုးဘၣ်ဘၣ်ဒိန့ၣ် တၢ်ဆဲးက့ၤယၤလီၤစံတသီ တၢ်အဘၢၣ်စၢၤဖဲန့ၣ် ဟဲပျးက့ၤသးတဝီ ယလဲၤပျးဘၣ်ဒိတၢ်ဘၣ်က့ၤထီၣ်က့ၤတၢ်ဆါဟံၣ်လါထီၣ်ခွံသီ စံတသီန့ၣ်ကမၤယၤ ပလဲၤ ဘၣ်လီၤဘၣ်စးလီၤ လဲၤတုၤဂ့ၤဂ့ၤဘၣ်ဘၣ်လီၤ ဒီး လဲၤဘၣ်ဒိဖဲန့ၣ်အသီတဆံန့ၣ် အဝဲရှဲပျးယၤ တၢ်နမ့ၢ်ဖးန့ၣ်ဒ်အံၤဒ်အံၤ ကကဲထီၣ်အသးဒ်အံၤလီၤ နမ့ၢ်ဖးန့ၣ်ကတံာ်တာ်ဒ်အံၤဒ်အံၤ ဒီးဒုးပဖးအံၤနၤမ့ၢ်တသ့န့ၣ် ပကကွဲးအံၤနၤလီၤ ဘၣ်ဆၣ်သနာ်က့ပကွၢ်န့ၣ်ဒုး ကနံၤလီၤမး အတဲဝဲဒ်န့ၣ် ယတဲမ့ၢ် ဘၣ်ဒိဖဲန့ၣ်အခါ ယလဲၤအီၤန့ၣ် counseling ယၤအခါန့ၣ် ယလဲၤတဂၤလီၤန့ၣ် အဝဲတဲနဟဲ တဂၤလီၤ အဝဲယတဲဟဲ ယနီၢ်ပာ်အိၣ် တၢ်အံၤ မ့ၢ်န့ၣ် စံတသီမုၢ်ဆါခီတနၣ်ရံၣ်ဘၣ်နီၤ ဘၣ်ဒိ ဘၣ်ဝဲမုၢ်နံၤမုၢ်သီဖဲန့ၣ် ဘၣ်ယလဲၤထံၣ်ဒီး ယလဲၤထံၣ်ယၤဒီး မ့ၢ်စ့သရၣ်မုၣ်ဒီး အဝဲသမံသမိးယ history ဘၣ်ဒိသုကွၢ်ယၤဒ်လဲၣ်ဒ်လဲၣ်ဝံၤဘၣ်ဒိန့ၣ် ဆၢကတီၢ်ဘၣ်လၢ ဖဲန့ၣ်စံတသီဖဲန့ၣ်ဘၣ်ဒိ ယလဲၤဝဲနုာ်လီၤ ယလဲၤဝဲနုာ်န့ၣ် တၢ်ဆိၣ်ဂ့ၤလီၤ ဘၣ်မနုၤအဃိသတး ယတဲလၢတၢ်ဆိၣ်ဂ့ၤလဲၣ်န့ၣ် ယတၢ်ခါအံၤန့ၣ် မ့ၢ်ယမွေးရာပါ လၢယနီၢ်ဆံးအခါ ဘၣ်ဆၣ်က့ယတတူၢ်ဘၣ်နီတမံၤဘၣ်. ယအိၣ်ဖျဲၣ်ယဖိဝံၤမးယတူၢ်ဘၣ်. ဘၣ်ဒုးယတူၢ်ဘၣ်ဆၢကတီၢ်လၢယသ့ၣ်ညါဆၢကတီၢ်န့ၣ် တၢ်လဲၤထီၣ်လဲၤထီလံ. စဲးဖီကဟၣ်ဒၣ်နလဲၤဝဲနုာ်အခါ စဲးဖီကဟၣ်ဒၣ်ရဲၣ်လီၤပသံအသးဖးဒိၣ်အ့ၣ်အ့ၣ် နကွၢ်လီၤဘီလီၤမုၢ်. ဒီးယမ့ၢ်သ့ၣ်ညါလၢယဖိသၣ်အခါစိၤယ့ၣ် တမ့ၢ်လၢ ယဝၤလၢတအိၣ်ဘၣ် တမ့ၢ်လၢယဖိလၢတအိၣ်ဘၣ်. ဘၣ်မနုၤအဃိသတးလဲၣ်စိၤယ့ၣ် တၢ်လၢ မွေးနှလုံးရောဂါန့ၣ် ဝၤဆံဝၤဖိဝၤဝၤတနံၤဘၣ်. ယနၢ်ဟူပူၤကန့ၣ် ဘၣ်ဒုးယဟံၣ်နာ်က့ဒ်န့ၣ်စိၤလီၤ. ယသ့ၣ်ညါဆၢကတီၢ်န့ၣ် မ့ၢ်လၢတၢ်လဲၤထီၣ်လဲၤထီဆၢကတီၢ်စိၤ ယလဲၤဝဲနုာ်ဝဲဒုးန့ၣ် သရၣ်သၢကျါန့ၣ် ကိးညါဂၤဒီဆံဘျဲၣ် ဝဲကးပသံယၤ ဘၣ်ဒုး အလဲၤတၢ်မူဒါဒီးမူဒါလီၤမၤ ဘၣ်ဒုးတၢ်ပျံၤတၢ်တဂ့ၤ သရၣ်သၢကျါနာ်က့ ဒ်ယဃ့တ့ၢ်အသိးလီၤ. ယဘၣ်ယိၣ်လၢသရၣ်သၢကျါ ဒီးခါနီၤ တဘျီကီၢ်သရၣ်သၢကျါကိးဃါဒၣ်ဒိအ့န့ယၤစိၤ မ့ၢ်ဘၣ်ဆၣ်က့ယလဲၤထံၣ်ဘၣ်သရၣ် သရၣ်မုၣ်သၢကျါန့ၣ် သူၣ်ဂ့ၤသးဝါပျံၤယၤတဂ့ၤ ဘၣ်ယိၣ်တၢ်တဂ့ၤ ခဲလၢာ်ခဲဆ့န့ၣ်ကလဲၤအသး ယတဲမ့ၢ် ဘၣ်ဒုးတဲသးကမၤနၤမ့ၢ်စ့လီၤ ဒီးနလဲၤဆ့ၣ်နီၤဘၣ်ဒုးန့ၣ် ပှဲၤတၢ်တၢ်ဖံးတၢ်မၤန့ၣ်အါ ဖဲအံၤဖဲအံၤနဆူခံပာ်လၢာ်န့ၣ် စဲးလီၤ ထီဒီးဘၣ်ဒုးနပျိၢ် ECG န့ၣ် တမ့ၢ်ထီၣ်အံၤနၤဖံးဒီး မၤလၢနပျိၢ်ဘၣ်ဒုးဖဲအံၤန့ၣ် အမဲာ်ဘၣ်နီၤ မဲာ်ခါန့ၣ်ဖးဒိၣ် ကွၢ်လီၤလၢမဲာ်ထံလၢ်အိၣ်ညါလီၤ ဝဲတၢ်ဘၣ်ဒုးယနီၤအီၤဘၣ်ဒုး တချုးတုၤမ့ၢ်စ့ဘၣ် ယလဲၤတုၤယကွၢ်ဘၣ်ဒုးတချုးမၤယၤယကွၢ်အံၤတၢ်အ့ၣ်အ့ၣ် တၢ်ကစၢ်ယွၤဆိၣ်ဂ့ၤယၤလၢအဆၢကတီၢ်ဒီး မ့ၢ်တၢ်တဲန့ၣ် ယသ့ၣ်ညါဆၢကတီၢ်န့ၣ် မ့ၢ်တၢ်လဲၤထီၣ်လဲၤထီပသံၣ်ဘၣ် တၢ်ညီပသံၣ်မး မၤလၢစဲးဖီကဟၣ်ကိးမံၤန့ၣ် ယသးခု ဘၣ်ဒုးတၢ်ဘံၣ်ကးနမဲာ်တဂ့ၤ တၢ်အီၣ်ဒီးနမဲာ် တၢ်အီၣ်ဒီး တၢ်နၢနၢနၢဝဲ ယသးပ့ၤနီၣ်သး ယသးပ့ၤနီၣ်သးသိး မ့ၢ်စ့သိးနသးပ့ၤနီၣ်နသးလီၤန့ၣ် ယဒူထါစံးထီၣ်ပတြၢၤ 23 န့ၣ် ကတုၤအတဆၢဒီးခံဆၢလီၤ ယက့ၤသ့ၣ်နီၣ်ယသးန့ၣ် ယက့ၤအိၣ်လၢ ICU အခါအံၤ ဘၣ်ဒုး ဖဲန့ၣ်က့ၤပှၤလဲၤခိးယၤန့ၣ်မ့ၢ်ယနီၤ ဘၣ်ဒုးယတဲ ယမ့ၢ်ဝဲနုာ်ဆၢကတီၢ်တနၤ ယဟဲက့ၤထီၣ်လၢပှဲၤနၣ်ရံၣ်န့ၣ် တဲကျဲယၤနီၤ ဘၣ်ဒုး တၢ်နဝဲနုာ်တနၤန့ၣ် ဟဲက့ၤထီၣ်ခံနၣ်ရံၣ်တခီ တနၣ်ရံၣ်တခီတံာ်တာ် ယတဲအီၤကတံာ်တာ်လီၤန့ၣ် ဘၣ်ဆိၣ် တၢ်လၢဝဲကမၤနၤန့ၣ် အဝဲဘၣ် prepare ကးပသံၣ်ဒီဒူၣ်ဒီထၢစိၤကတံာ်တာ် ဝံၤဘၣ်ဒုးန့ၣ် ယဟဲက့ၤထီၣ်ဒီးဘၣ်လီၤဘၣ်စးလၢခီဖျိလၢ ပှၤအါဂၤဆှၢယၤလၢတၢ်ထုကဖၣ် ဒီး တၢ်ခဲလၢာ်ခဲဆ့ဘၣ်လီၤဘၣ်စး ဒီးယစံးဘျုးကစၢ်ယွၤ ဘၣ်ဒုးန့ၣ် ဘၣ်ဒုး ယဟဲက့ၤထီၣ်ဒီး ဘၣ်ဒုးကသံၣ်သရၣ် လၢ ယပျးယသးညီနုၢ်ဧါ, အဝဲကွၢ်ယၤဝဲဒၣ် အ့ အ့ နၤန့ၣ် နကၣ်ကီပသံၣ်လီၤ, ဝဲဒၣ်မ့ၢ်ယကၣ်ကီ, ဘၣ်ဒုးအသီတဂၤဟဲ, ဘၣ်ဒုးအဝဲမၤယၤကိးဒဲး, မ့ၢ် လီၤလီၢ်ခံတဂၤလၢ နၢ်စူၣ်တံၢ်သရၣ်ဟဲဟီဒၣ်, နၤန့ၣ်ဒီး နသ့ၣ်ညါဧါဒီး တၢ်ဝၤဖးတၢ်ဖးပူၤ တၢ်ထံၣ်ပူၤ ဝၤဖးဝၤတၢ်အဖျၢၣ်ဃုန့ၣ်ဒီး ဝံၤအဆိကတၢၢ်ဒီးအညီကတၢၢ်န့ၣ် မ့ၢ်ဒၣ်နၤလီၤ နသ့ၣ်ညါဒဲး. မ်ဒုးအကစၢ်တဲ အကစၢ်စံးဆၢလီၤ နဘၣ်သ့ၣ်ညါ နတၢ်ပနီၣ်နသးန့ၣ်ဒဲး. ဒ်န့ၣ် မ်ဒုးအနံၤန့ၣ်ခီဖျိအဝဲသ့ၣ်ဖုဒုးထံၣ်ယၤလၢမ့ၢ်ဒၣ်ယကၣ်ကါလီၤ. အနီၢ်ကီၢ်န့ၣ်မ့ၢ်ဒၣ်ကစၢ်ယွၤ အတၢ်ဆိၣ်ဂ့ၤ ဒီးစိာ်ဆၢခီဖျိယၤ ဒီးပှၤအါဂၤအတၢ်ထုကဖၣ် အဃိသတး မ့ၢ်ဒၣ်လီၤတၢ်ထုကဖၣ်စိကမီၤလီၤပီနီၤ. မဒုန့ၣ် ဖဲန့ၣ် ကသံၣ်သရၣ်ဆၢကပာ်ယၤလၢ ICU အသီတနၤဝံၤဘၣ်ဒုး ယဘၣ်က့ၤအိၣ်က့ၤလီၤလၢ ယိယိ ယအိၣ်ထီၣ်ညီယိ ဖဲန့ၣ်ဝံၤဒုးန့ၣ် ဘၣ်ဆဲးပူသးစ့ဝံၤဒုး ကသံၣ်သရၣ်မုၣ်တဂၤထံၣ်ယၤ မဒုးအဝဲဆဲးယၤပူသးစ့န့ၣ် ဆဲးယၤပူသးစ့ဝံၤဒုး အဝဲတဲဒၣ်ဒီးယၤ တဲဒၣ်နသ့ၣ်ညါနတၢ်ဆါဆံးလဲၣ်. ယတဲယသ့ၣ်ညါလၢယဖိဆံးအိၣ်ဝဲ မ့ၢ်ဧါ တဲနဖိဆံးအိၣ်ဝံၤဘၣ်ဒုးတဲဒၣ် နအိၣ်ဖျဲၣ် နကွဲးအိၣ်ဖျဲၣ်ဧါ. ယတဲဟဲအ့ ယအိၣ်ဖျဲၣ်ဒၣ်ယိယိလီၤ ဟဲအ့ဒဲး နတပျံၤအီၤ ဒီးနမ့ၢ်တသ့ၣ်ညါနတၢ်ဆါနမ့ၢ်ပျံၤ ဝံၤဒုးတဲအ့ အအံၤန့ၣ်ဒဲး အသက်အန္တရာယ်စိုးရိမ်ရမး နတၢ်န့ၣ်အပူၤနာ်က့အလဲၣ် ဝံၤဒုး တၢ်တခါန့ၣ်ဘၣ်နီၤ နအိၣ်ဖျဲၣ်နဖိနာ်က့ယိယိဘၣ်ဒုး ညီဘၣ်ဒုးသုကွၢ်ယၤ နဖိန့ၣ်အကံလိာ်ထဲလဲၣ် ဒ်န့ၣ်တၢ်မ့ၢ်ယတၢ်အကံလိာ်န့ၣ်ထဲန့ၣ်လီၤ. ဘၣ်တၢ်အ့ နၤန့ၣ်ဒီး နဘူၣ်နတီၢ်ဂ့ၤပသံလီၤ. ယတၢ်မ့ၢ်ယဘူၣ်ယတီၢ်ဂ့ၤ ခီဖျိလီၤလၢကစၢ်ယွၤလီၤန့ၣ် ကစၢ်ယွၤအဃိသတးဒီး အန့ၣ်အဃိသတး စံးဘျုးဘၣ် ကစၢ်ယွၤအဘျုးအဖှိၣ်ဒိၣ်မး ဒ်န့ၣ်အသိး ယလဲၤခီဖျိန့ၣ်ကအိၣ်ဒၣ်လီၤ ယကတဲဒၣ်လီၤထဲအံၤလီၤ. ဘၣ်မနုၤအဃိသတး မ့ၢ်တဲအါန့ၣ်ထီလီၤန့ၣ် ဘၣ်ဒုးန့ၣ် ဘၣ်ဒုး မ့ၢ်ယၤလၢယတၢ်အိၣ်မူယတၢ်လဲၤခီဖျိ မ့ၢ်ဘၣ်တဲန့ၣ် ပှၤဃ့ဘါထုကဖၣ်လၢယဂီၢ် 2024 စးထီၣ်လၢယဒၢနီၤ ယဒၢန့ၣ် တၢ်အိၣ်ဖှိၣ်ပှၤဘၣ်မူဘၣ်ဒါခိၣ်နၢ် မိၢ်ပိာ်မုၣ်ကရၢသ့ၣ် ဘါထုကဖၣ် လဲၤအိၣ်ဒီးဟုသးဘၣ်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  2025 မၤကဒီး တခါန့ၣ် တဘိရၣ်နီတမူ အိၣ်ဒီးသးဖျၢၣ်ဃိ ဘၣ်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  တကးဒံးဘၣ် 2026 အံၤ ဘၣ်ဘၣ်ဒီးလီၤ ကတဲ ဟံၣ်ဖိဃီဖိအိၣ်ယံၤလိာ်သး ဘၣ်မနုၤဃိသး ဘၣ်ကဒီး ဘၣ်မနုၤဃိသးလဲၣ် ယမိၢ်တၢ်ထုကဖၣ်ယဝၤနုာ်ဘုတဘျီ ဘၣ်ဒုးမးယထံၣ်လံာ်က့ခါန့ၣ် လံာ်က့တခါန့ၣ်အဃိသတး လံာ်က့တခါန့ၣ်အပူၤန့ၣ် ပဟံၣ်ဖိဃီဖိန့ၣ် ပှၤဘါထုကဖၣ်လၢပဂီၢ်န့ၣ် အိၣ်ဝဲလွံၢ်ဂၤ ယမိၢ် အမိၢ်န့ၣ် မ့ၢ်အကၠီကၢၣ်ဘၣ်ဘၣ်အီကသံၣ်ဆၢကသံၣ် ဘၣ်ဒုးယၤတၢ်ဟးဖျၢၣ်ဃိ ဘၣ်ဖးက့ၤအီၤ ယဝဲၢ်ခွါမဃိနံၣ်ဘၣ်ဒိ ဘၣ်ဒုးပှၤဘါအီၤအဂီၢ် ဘၣ်ဒုးမ့မ့ၢ်ယပုၢ်ဒ့ခွါ အဝဲနာ်က့ အမါဒီးအီၤန့ၣ် အဝဲအိၣ်ယံၤလိာ်သးသိးဒီး မ့မ့ၢ်ယပုၢ်ဒ့ခွါဒီးယၤန့ၣ် ပဒီမါဝၤန့ၣ်အိၣ်ယံၤလိာ်သး ဟံၣ်ဖိဃီဖိအိၣ်ယံၤလိာ်သး ပကအိၣ်ဘၣ်က့ၤတပူၤဃီ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဘါထုကဖၣ်အံၤဘၣ်အီၤယထံၣ် ဘၣ်ဒုးဖဲန့ၣ်န့ၣ် တၢ်ဝၤဆူးဝၤဆါလၢအအိၣ်ဒီဒူၣ် ဘၣ်ဒုး ဖဲန့ၣ် ဘၣ်ယထံၣ်အီၤ ပှၤသ့ၣ်နီၣ်ဘါထုကဖၣ်လၢပဂီၢ်မးလဲၣ် ဒ်န့ၣ်အဃိ ပနီၢ်ကစၢ်ယွၤတဘျီတခီၣ်မး ပတသ့ၣ်နီၣ်လၢ အိၣ်ပဟံၣ်ဖိဃီဖိအိၣ်ယံၤနာ်က့ယံၤလီၤန့ၣ် ပတသ့ၣ်နီၣ်ဘါထုကဖၣ်ဘၣ်. ဘၣ်ဆၣ်သနာ်က့ တၢ်အိၣ်ဖှိၣ်န့ၣ် အဝဲ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်သ့ၣ်နီၣ်ဘါထုကဖၣ်အဃိ စံးဘျုးဘၣ်သုကိးဒံကိးနီၢ်ဂၤဒဲးဒိၣ်နီၢ်မးန့ၣ်လီၤ. ဒီး မ့ၢ်ဘၣ်တဲ ယဘၣ်စံးဘျုးဘၣ်ဒုး ယဘၣ်စံးဘျုးဘၣ်ဝဲညီဒုးအိၣ်ဒီဒူၣ်ညါ, ဘၣ်ဆၣ်က့ မ့ၢ်အိၣ်တ့ၢ်ဒီးဒုး ဝံသးစူၤနီၤ, မ့ၢ်မ့ၢ်ယစံးဘျုးဘၣ်သရၣ်ဒိၣ် အဝဲနာ်က့ သ့ၣ်နီၣ်ယၤတၢ်ထုကဖၣ်ကိးဘျီဒဲး, ဒ်န့ၣ်အသိးမိၢ် ပိာ်မုၣ်ကရၢသ့ၣ်တဖၣ်စိၤ စးထီၣ်လၢယဟဲက့ၤကွံစါယသးစိၤ ဟဲအိၣ်ကိးယၤ, ဒီးဟဲဘါန့ၢ်ယၤဒီး ကိးဘျီဒဲး တဘျီဖိတဘျီဖိဒီယုၢ်လီၤ ဒီတနံၣ်ကျၢၤလီၤ. ဒ်န့ၣ်အသိးစံးဘျုးဘၣ်သုဒိၣ်မးလၢသုတၢ်ဆှၢယၤလၢတၢ်ထုကဖၣ်အဃိသတး ယလဲၤခီဖျိဘၣ်အဂ့ၤကတၢၢ်ဒီး အန့ၣ်ယဖးဘၣ်ယသးဖျၢၣ်အဃိနာ်က့ ယဖးဘၣ်လၢယကံၣ်ဒူၣ်တပၤလီၤ. ဘၣ်ဒုးဆိယိနာ်က့အိၣ်လၢတဘီဖိလီၤ. လၢတၢ်လဲၤထီၣ်လဲၤထီဆၢကတီၢ် ဒီးတၢ်ထုကဖၣ် ပှၤအါဂၤတၢ်ဃ့ဘါထုကဖၣ်အဃိသတးနီၤ မ့တမ့ၢ်ဒုး တမ့ၢ်တၢ်အညီလီၤဘၣ်, ဘၣ်ဃးဒီးသးနာ်က့ တမ့ၢ်တၢ်အညီဘၣ်မး. န့ၣ်ဝဲယစံးဘျုးဘၣ်သုကိးဒံကိးနီၢ်ဂၤဒဲး, ဒီးယစံးဘျုးဘၣ် ပသရၣ်မုၣ်အဲၣ်ဒူၣ်မၤတိအဝဲန့ၣ် ယမ့ၢ်လဲၤပျးယသးတဘျီလၢ်လၢ် အဆှၢယၤလီၤ. တဘျီခီမၤမ့ၢ်တကဲနာ်က့ အဝဲဆှၢယၤ ယတဲနမၤတကဲဘၣ် နလဲၤအိၣ်ခိးစၢၤယၤဒီး နလဲၤအိၣ်ခိးတၢ်ဆါဟံၣ်န့ၣ်တံာ်တာ် နပူၤက့ၤနာ်က့ အဘျီဘျီတံာ်တာ်, နမၤတကဲန့ၣ်လဲၤဆှၢယၤတၢ်န့ၣ် တၢ်မၤ အန့ၣ်အဃိသတးစံးဘျုးဘၣ်အီၤဖးဒိၣ်န့ၣ်လီၤ. ဒီးယစံးဘျုးဘၣ် ပှၤအါဂၤ တကးဒံးဘၣ် ဆီၣ်ထွဲယၤလၢတၢ်ထုကဖၣ်န့ၣ် တကးဒံးဘၣ် ဆူအတၢ်ဟ့ၣ်သ့ၣ်တဖၣ်နာ်က့ ဟ့ၣ်ယၤဒီဒူၣ်ဒီထၢအဃိသတး စံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးစံးဘျုးဘၣ် သုကိးဒံကိးနီၢ်ဂၤဒဲး ယစံးဘျုးသုတသ့လၢၤဘၣ်လၢ ယတၢ်ယစံးဘျုး ဘၣ်က့ ဘၣ်စံးဘျုးတဲလၢတသ့ၣ်ညါလၢၤဘၣ်က့ ယစံးဘျုးသုဖးဒိၣ်လီၤ. ဘၣ်န့ၣ်အဃိသတး ဒီး မၤမၤကတၢၢ် တၢ်ဆၢဂ့ၤ ယဆၢဂ့ၤဆၢဝါနီၤ, ဒီးယဒိးန့ၢ်ဘၣ်တၢ်ခွဲးတၢ်ယာ်အဆိကတၢၢ်လၢနံၣ်သီလါသီအဃိသတး ဆၢဂ့ၤဆၢဝါသုလီၤ. မ်နံၣ်ထီၣ်သီကဟဲစိာ်န့ၢ်သု တၢ်သူၣ်မုာ်သးမုာ် တၢ်သူၣ်ခုသးခု, ယွၤအတၢ်ဃူတၢ်ဖိး, ယွၤအတၢ်ဆိၣ်ဂ့ၤဆိၣ်ဝါ, ကိးဒံကိးနီၢ်ဂၤဒဲး ထူထူတီတီန့ၣ်တက့ၢ်. မ့ၢ်ယတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုးဖးဒိၣ်.